မ့မ့ၢ်ယဲဒၣ်အံၤ, စံးထီၣ်ပတြၢၤ 73 အဆၢဖိ 28, မ့မ့ၢ်ယဲဒၣ်အံၤ ယသုးဘူးယသးဆူယွၤအအိၣ်န့ၣ် ဂ့ၤလၢယဂီၢ်လီၤ. ယပာ်သန့ၤယသးအလီၢ်လၢကစၢ်ယွၤအပူၤ, ဒ်သိးကစံၣ်တဲၤတဲလီၤနမၤတၢ်ခဲလၢာ်လီၤ. စံးထီၣ်ပတြၢၤ 71 အဆၢဖိ 14, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ, ဒီးယကစံးထီၣ်ပတြၢၤနၤဒ်ယံာ်ဒ်အါလီၤ. စံးထီၣ်ပတြၢၤ 69 အဆၢဖိ 13, မ့မ့ၢ်ယဲဒၣ်အံၤ လၢအဆၢအကတီၢ်ဘၣ်န့ၣ် ယဘါထုကဖၣ်နၤလီၤ. ယွၤဧၢ, ကနၣ်ယကလုၢ်လၢနဘျုးအါနဖှိၣ်ဒိၣ်အဃိ, လၢနတၢ်အုၣ်က့ၤခီၣ်က့ၤတၢ်အတၢ်မ့ၢ်တၢ်တီအဃိန့ၣ်တက့ၢ်. စံးထီၣ်ပတြၢၤ 59 အဆၢဖိ 16, မ့မ့ၢ်ယဲဒၣ်အံၤ ယကသးဝံၣ်ထီၣ်နစိနကမီၤ, ဒီးယကစံးထီၣ်ပတြၢၤနဘျုးနဖှိၣ်လၢမုၢ်ဆ့ၣ်ထီၣ်န့ၣ်လီၤ. အဂ့ၢ်ဒ်အံၤ, လၢမုၢ်တနံၤလၢယဘၣ်ကိၢ်ဘၣ်ဂီၤန့ၣ် နမ့ၢ်ယလ့တဖျၢၣ်န့ၣ်, ဒီးယတၢ်ပူၤဖျဲးအလီၢ်လီၤ. စံးထီၣ်ပတြၢၤ 105 အဆၢဖိ 23 ဂၤ, မ့မ့ၢ်ယဲဒၣ်အံၤ ယသန့ၤယသးလၢနၤလီၤ. စံးထီၣ်ပတြၢၤ 26 အဆၢဖိ 11, မ့မ့ၢ်ယဲဒၣ်အံၤ ယကလဲၤတၢ်လၢယတၢ်လၢတၢ်ပှဲၤအပူၤလီၤ. ပှ့ၤက့ၤယၤ, ဒီးသးကညီၤယၤတက့ၢ်. စံးထီၣ်ပတြၢၤ 17 အဆၢဖိ 15, မ့မ့ၢ်ယဲဒၣ်အံၤ ယကထံၣ်ဘၣ်နမဲာ်လၢတၢ်တီတၢ်လိၤအပူၤလီၤ. တုၤယဖုသံနီၣ်အိၣ်ဒီးနက့ၢ်နဂီၤဒီး, ယကမံသူၣ်မံသးလီၤ. စံးထီၣ်ပတြၢၤ 5 အဆၢဖိ 7, မ့မ့ၢ်ယဲဒၣ်အံၤ, မ့ၢ်နဘျုးအါနဖှိၣ်ဂီၢ်သတးဒီး, ယဟဲနုာ်လၢနဟံၣ်ပူၤ, ယကဘူၣ်ထီၣ်ဘါထီၣ်နၤလၢယသူၣ်ပျံၤသးဖုးလၢနနူၢ်စီဆှံအပူၤလီၤ. ယိၤဟၣ်အဆၢဒိၣ် 3 အဆၢဖိ 30, အဝဲဒၣ်န့ၣ်ဘၣ်အါထီၣ်လီၤ. မ့မ့ၢ်ယဲဒၣ်အံၤ, ယဘၣ်စှၤလီၤလီၤ. ဝံမံကၤအဆၢဒိၣ် 7 အဆၢဖိ 7, မ့မ့ၢ်ယဲဒၣ်အံၤ ယကကွၢ်လၢ်ယွၤအကျဲ, ယကမုၢ်လၢ်တၢ်လၢတၢ်အုၣ်က့ၤခီၣ်က့ၤယၤအကစၢ်လီၤ. ယကစၢ်န့ၣ်ကဒိကနၣ်ယကလုၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.